အိၣ်ဆူၣ်လၢ်ကီတဂၢၢ်လီၤ. တၢ်ကုၢ်ကုၢ် channel မိၢ်ပၢ်ဖံဖု တံၤတံၤယၤယၤ ခိၣ်နၢ်သရၣ်သမါ ပုၢ်ဝဲၢ်နီၢ်ကၠီ တံၤသကိးသးဘီမုၣ်ခွါ ဒ်အပှၤကလုာ်ကညီဖိစီၤသ့ၣ်ကိးဂၤဒဲး, အိၣ်လၢထံလီၢ်ကီၢ်ပူၤ, အိၣ်လၢထံဆၢကီၢ်ဆၢ, အိၣ်လၢကီၢ်ကၠီၣ်တဲၣ်အပူၤ, အိၣ်လၢထံချၢကီၢ်ချၢ, အိၣ်သကုၤဆးဒးဟီၣ်ခိၣ်ချၢအံၤ ယူးယီၣ်ပာ်ကဲဘၣ်နသုကိးဂၤဒဲးလီၤ. ဒီးတိလိာ်သးဒိးညါ တၢ်ကုၢ်ကုၢ် ယတၢ်ဂီၤမူ EP တ EP န့ၣ် ယသးအိၣ်ပာ်ဖျါထီၣ် ယတၢ်ထံၣ်ဘၣ်ထွဲဝဲလိာ်သးဒီး ပကညီအဖံးအမၤတၢ်သ့ၣ်မတၤတဖၣ်အံၤ, ပကညီအဒုးတၢ်ယၤတၢ်သ့ၣ်မတၤတဖၣ်အံၤ, ဘၣ်မနုၤဃိလၢပကညီန့ၣ် အဝဲကဘၣ်ဒုးတၢ်လဲၣ်, ပကညီအဝဲဒုးတၢ်အံၤမ့ၢ်အဝဲဒုးတၢ်လၢမတၤတဂၤအဂီၢ်လဲၣ်, ပှၤလၢအနၢ်ပၢၢ်ဝဲဒၣ်သ့ၣ်မတၤတဖၣ်န့ၣ် ဒုးကနၢ်ပၢၢ်ဝဲဒၣ်လီၤ. မ့ၢ်ယၤဒုးယတနၢ်ပၢၢ်ဘၣ်, မ့ၢ်အသုဒုးတၢ်လၢမတၤတဂၤအဂီၢ်လဲၣ်. လၢညါခါယဆိကမိၣ်န့ၣ် ပကညီအဒုးတၢ်အံၤန့ၣ် ပကညီဝဲကဒုးန့ၢ်က့ၤ ပကညီအတၢ်လိၣ်ဘၣ် အတၢ်မုၢ်လၢ် အတၢ်မိၣ်န့ၢ်သးလီသ့ၣ်မတၤတဖၣ်န့ၣ်, ဒီးဖုကီၢ်ခိၣ်စီၤဘၣ်အူကၠံအတၢ်ဖံးတၢ်မၤလၢအပိာ်လီၤပာ်ဝဲဒၣ်လၢအပညိၣ်လီၤပာ်ဝဲဒၣ် အလဲၤဝဲဒၣ်တတုၤလၢတၢ်မၤနၢၤဖီတၢၣ်ဘၣ်. ဒ်သိးလၢအဝဲလဲၤဝဲဒၣ်ကတုၤဆူတၢ်မၤနၢၤဖီတၢၣ်န့ၣ်ဒီး ယဆိကမိၣ်သး ပှၤလၢအအိၣ်တဲာ်လီၤတ့ၢ်က့ၤလၢခံတဖၣ်အံၤန့ၣ် အဝဲကမၤလၢထီၣ်ပှဲၤထီၣ်န့ၢ်က့ၤဝဲဒၣ် ဖုကီၢ်ခိၣ်စီၤဘၣ်အူကၠံ တၢ်မိၣ်န့ၢ်သးလီန့ၣ်. အခီပညီန့ၣ် ပမ့ၢ်ကွၢ်ဒီးဃဲၤဃဲၤလၢ ပှၤဖံးတၢ်မၤတၢ်အခဲအံၤသ့ၣ်မတၤတကျးန့ၣ်လီၤ. လၢပထံၣ်ဘၣ်အခါအံၤန့ၣ် ပှၤလၢအသံလံတဖၣ်န့ၣ်ဒီး ပှၤလၢအဝဲအလဲၤပူၤကွံာ်လံတဖၣ်န့ၣ် တၢ်တဖၣ်န့ၣ် အသုတၢ်ဖံးတၢ်မၤန့ၣ် အိၣ်ထီၣ်က့ၤလၢအသုစုလီၢ်ခီၣ်ခိၣ်လီၤ. ပကတဲလၢ ပှၤလၢအဂဲၤလိာ်တၢ်လၢအသးထီၣ်သးလီၤလၢအအီၣ်သ့အ့ၣ်ဆါသ့လၢအသ့ၣ်ညါအလီၤဘဲလၢအသ့ၣ်ညါ အဆိးက့ဆါဘီသ့ၣ်မတၤတဖၣ်အံၤ လၢပထံၣ်ဒီးပမဲာ်လၢပနၢ်ဟူဒီးပနၢ် လၢပတုၤန့ၢ်ပစိၤတစိၤအံၤန့ၣ် ပကတဲပှၤတကျး မ့ၢ်နသုကွၢ်ကၠိဖျါဒ်လဲၣ်ဒီး သ့ၣ်ညါ မ့ၢ်လၢယတဂၤတၢ်ကွၢ်ကၠိဖျါလၢယတၢ်ထံၣ်ကၠိန့ၣ် နဝဲဖျါဘၣ်ယၤဒ်အံၤ. ယဆိကမိၣ်သးန့ၣ် ပှၤလၢအဝဲဒုးတၢ်ယၤတၢ်သ့ၣ်မတၤတဖၣ်အံၤန့ၣ် အသုကမၤလၢထီၣ်ပှဲၤထီၣ်ဝဲဒၣ် ပကညီအတၢ်မုၢ်လၢ် ပကညီအတၢ်လိၣ်ဘၣ် ပကညီအတၢ်မုၢ်လၢ်န့ၣ်ဒီး မ့ၢ်ဝဲဒၣ်မနုၤလီၤ. ပကညီအတၢ်လိၣ်ဘၣ်န့ၣ် ပကညီလိၣ်ဘၣ်ဝဲဒၣ်န့ၣ်ဒီး ပကညီလိၣ်ဘၣ်ဝဲဒၣ် နီၢ်ကစၢ်တၢ်ပၢလီၤသး ပကညီလိၣ်ဘၣ်ဝဲဒၣ်ပကညီန့ၣ် အကအိၣ်ဝဲဒၣ်ဒီးအတၢ်လီၢ်တက့ဖိက့ ဒီးအဂၢၤပူၤတဖျၢၣ်က့ ပကညီန့ၣ် အလိၣ်ဘၣ်ဝဲဒၣ်ဒ်န့ၣ် ခီဖျိသးလၢပကဲ ပကညီတဒူၣ်အံၤန့ၣ် ပကအိၣ်ဃုာ်ဒီးပှၤပြၢယီၢ်တဒူၣ်န့ၣ် ပအိၣ်ဃုာ်တသ့ဘၣ်. တၢ်လၢပှၤပြၢယီၢ်တဒူၣ်န့ၣ် တမ့ၢ်ပှၤဂ့ၤပှၤဝါလၢပကညီအဂီၢ်ဘၣ်. ဘၣ်ဆၣ်ဒီးပှၤပြၢယီၢ်န့ၣ် အကကဲပှၤဂ့ၤပှၤဝါလီၤ. သနာ်က့သ့ၣ် ပှၤပြၢယီၢ်န့ၣ် တမ့ၢ်ပှၤဂ့ၤပှၤဝါလၢပကညီအဂီၢ်ဘၣ်. ပှၤပြၢယီၢ်အပာ်ဝဲဒၣ်ပှၤကညီတဒူၣ်န့ၣ်လၢ အဒုၣ်အဒါခိၣ်သ့ၣ်ဒီယုၢ်ဒီပျဲၤလီၤ. အဝဲတဆိကတီၢ်ဝဲဒၣ်နီတဘျီဒံးဘၣ် လၢအတၢ်ပာ်ယူၤပှၤကညီလၢအဒုၣ်အဒါခိၣ်သ့ၣ်လၢအဝဲကဃဲၣ်လီၤက့ၤဝဲဒၣ်လၢအကဘှီဘၣ်က့ၤဝဲဒၣ် အတၢ်မၤနီၣ်မၤဃါသ့ၣ်မတၤတဖၣ်န့ၣ် အဝဲတဘှီဘၣ်ထီၣ်ဝဲဒၣ်နီတဘျီဒံးဘၣ်. အဃိန့ၣ်ဒီး ပကဲပှၤကညီတဒူၣ်အံၤန့ၣ် ပအိၣ်မူဃုာ်ဒီးပှၤပြၢယီၢ်န့ၣ်တသ့ဘၣ်, ဒီးပကဘၣ်မၤဒ်လဲၣ်. ပအိၣ်မူဃုာ်ဒီးပှၤပယီၢ်တသ့ဘၣ်ဒီး ပအဲၣ်ဒိးအိၣ်မူဒ်သိးလၢပကညီကဒဲဒဲတပဂၢၤပူၤတဖျၢၣ်က့, လၢပအဲၣ်ဒိးအိၣ်မူဒီးပှၤပဂၢၤပူၤတဖျၢၣ်န့ၣ်ဒီး ပှၤတဟ့ၣ်ဘၣ်ဘၣ်. ပှၤတဟ့ၣ်ဘၣ်ဘျီဒီး ပကဘၣ်မၤဒ်လဲၣ်. ပှၤတဟ့ၣ်ဘၣ်ဘျီန့ၣ်ဒီး ကျဲအိၣ်ဝဲဒၣ်တဘိလၢပှၤဒိးနဲၣ်ပှၤလၢ ပကဘၣ်ဒုးန့ၢ်, ဒီးပဒုးန့ၢ်အီၤ, ပဒုးန့ၢ်အီၤဒီး ပှၤလၢအဒုးတၢ်အခဲအံၤသ့ၣ်မတၤတဖၣ်န့ၣ်ဒီး ယဆိကမိၣ်သးအသီခါန့ၣ်ဒီး ပခိၣ်ပနၢ်လၢပပာ်လုၢ်ပာ်ပှ့ၤအီၤသ့, ပခိၣ်ပနၢ်လၢပယူးယီၣ်ပာ်ကဲအီၤ, လၢပကၠိနာ်အီၤ, ပဆိကမိၣ်သးလၢပကပျးထီၣ်အသုခံသ့ၣ်မတၤတဖၣ်န့ၣ် အသီခါန့ၣ် ပထံၣ်ဝဲဒၣ် သရိာ်မဲာ်ခိၣ်ကျၢၢ် ဖုကၠီၤနံၤန့ၣ်ဒီး အဝဲပပျးခံတသ့ဘၣ်, ဒီးပထံၣ်ကၠိကဒါဝဲဒၣ်လၢ သရိာ်မဲာ်ခိၣ်ကျၢၢ်ခံ ဖုဘီကၠီၤဟဲန့ၣ်ဒီး ကကဲဝဲဒၣ်ပှၤတဂၤလၢအဝဲကဝးဖှိၣ်ဝးတံၤက့ၤဝဲဒၣ် အပှၤကမျၢၢ်ဖိ, ဒီးအဝဲကမၤလၢထီၣ်ပှဲၤထီၣ်န့ၢ်က့ၤဝဲဒၣ် ပကညီအတၢ်မုၢ်လၢ်သ့ၣ်မတၤတဖၣ်န့ၣ် အသီခါန့ၣ် ပကွၢ်ကၠိဒ်န့ၣ် အဝဲပှၤတဂၤအဝဲဖံးတၢ်မၤတၢ်လဲၤယံာ်ထီၣ်ယံာ်ထီၣ်ဘျီဒုဒီး အဝဲတမ့ၢ်ဒ်န့ၣ်လၢၤဘၣ်. အဝဲဖျါလီၤဂာ်က့ၤတမံၤဒီး အဝဲဖျါလီၤဂာ်က့ၤဒ်သိးလၢအဝဲအဖံးတၢ်မၤတၢ်သ့ၣ်မတၤတဖၣ်န့ၣ်ယါ, အဝဲလဲၤသးဒ်သိးလၢအဝဲမၤက့ၤတၢ်လၢအနီၢ်ကစၢ်အဂီၢ်လီၤ. အခဲအံၤန့ၣ် နကွၢ်န့ၣ်ဒ်သိးလၢ သုးက့တၢ, သုးက့ခံ, သုးက့သၢ, သုးက့ယဲၢ်, သုးက့လွံၢ်ဘ့ၣ်န့ၣ် ပာ်ဖှိၣ်ထီၣ်သးကဲပှၤတဒူၣ်ယဲၢ်, အကိးဝဲဒၣ်အမံၤယါလဲၣ် လၢသီသံၣ်ခိၣ်ဧါ သီသံၣ်ခံဧါန့ၣ် ပမ့ၢ်ကွၢ်ဒီးဃဲၤဃဲၤန့ၣ်ယါ တၢ်တဖၣ်န့ၣ်ယါ တမ့ၢ်တၢ်လၢအလၤအၢလၤဃးန့ၣ်တမ့ၢ်ဘၣ်, အဝဲကဲတၢ်လၢအဂ့ၤလီၤ. ဘၣ်ဆၣ်ဒီးတၢ်တခါန့ၣ် အဝဲမ့ၢ်လၢယတဂၤတၢ်ကွၢ်ကၠိန့ၣ် အဝဲကဲဒ်သိးလၢအဝဲတၢ်မၤလီၤဖးအါထီၣ်ပတက့ၢ်ဒီးတယါန့ၣ် ဒီးဘၣ်မနုၤအဃိလၢတၢ်ကဘၣ်မၤလီၤဖးအါထီၣ်ပၢၢ်လဲၣ်, ခီဖျိသးလၢပှၤကညီလၢအလီၤဖးတ့ၢ်သ့ၣ်မတၤတဖၣ်န့ၣ် အဝဲကဟဲက့ၤပာ်ဖှိၣ်ထီၣ်ကဒါသး, ကဟဲက့ၤပာ်ဖှိၣ်ထီၣ်ကဒါသးဒီး ဒ်သိးလၢပှၤကညီအကလီၤဖး ဒ်သိးလၢပှၤကညီအကပျံၤပျါ ဒ်သိးလၢပှၤကညီအကပိာ်က့ၤပိာ်ခီန့ၣ် ပဒုၣ်ပဒါသ့ၣ်မတၤတဖၣ်န့ၣ် အတမံခ့မံသပ့ၤဘၣ်, အကဘၣ်မၤဝဲဒၣ်ဒ်လဲၣ်, အဝဲကွၢ်စိဝဲဒၣ် အထံၣ်စိဝဲဒၣ်ထီဘိထီဘိလီၤ. အဃိန့ၣ်ဒီး ပမ့ၢ်ကွၢ်ဒီးဃဲဃဲလၢ အသုဒုးအိၣ်ထီၣ်ဝဲဒၣ်သီသံၣ်ခိၣ်တခါန့ၣ်ယါ, အဝဲမၤတၢ်လၢမတၤအဂီၢ်လဲၣ်, အဝဲမၤတၢ်လၢပြးယီၣ်အဂီၢ် ဒီးလၢပှၤကညီအဂီၢ်န့ၣ်ဒီး ကကဲထီၣ်ဝဲဒၣ်တၢ်ပိာ်က့ၤပိာ်ခီ ဒီးတၢ်လီၤဖုလီၤဖးန့ၣ်လီၤ. ဘၣ်မနုၤအဃိလဲၣ်, တၢ်န့ၣ် ပြးယီၣ်ထံၣ်စိဝဲဒၣ်လံ, တၢ်တခါန့ၣ်ဒီး မ့ၢ်အိၣ်ထီၣ်ဒီး ပှၤကညီကဒဲကဒဲန့ၣ်ဒီး အကဘၣ်နဲၣ်နၢ်လိာ်သး, အကဘၣ်အ့ၣ်လိာ်သးဆိးက့ၤလိာ်သး, ဒီးပှၤကညီကဒဲကဒဲန့ၣ်ဒီး တနာ်အီၣ်လိာ်သးတစူးအီၣ်လိာ်သးဘၣ်. တုၤလၢတနာ်အီၣ်လိာ်သးတစူးအီၣ်လိာ်သးဘၣ်ဘျီန့ၣ်ဒီး အခီပညီန့ၣ်ဒီး ပတၢ်ထံၣ်စိန့ၣ်တလီၤပလိာ်လိာ်သးဘၣ်. ပကျဲန့ၣ်လဲၤဝဲဒၣ်တဂၤတဘိလံ. ပဒုၣ်ပဒါန့ၣ် ဝဲထံၣ်စိဝဲဒၣ်လၢန့ၣ် ပမ့ၢ်ကွၢ်ဒီးဃဲဃဲန့ၣ် ဒီးတၢ်လၢပှၤဒုးအိၣ်ထီၣ်ဝဲဒၣ်သီသံၣ်ခိၣ်သ့ၣ်မတၤတဖၣ်န့ၣ် လၢမတၤဒုးအဂီၢ်လဲၣ်. ဒီးမ့ၢ်ကဲဘၣ်န့ၣ် လၢညါခါန့ၣ် ဘၣ်မနုၤဃိလၢအသုတဒုးအိၣ်ထီၣ်ဝဲဒၣ်သီသံၣ်ခိၣ်ဘၣ်လဲၣ်. လၢအသုဒုးအိၣ်ထီၣ်ဝဲဒၣ်သီသံၣ်ခိၣ်အခဲအံၤန့ၣ် လၢမတၤဒုးအဃိလဲၣ်. ခီဖျိသးလၢပြးယီၣ်သ့ၣ်မတၤတဖၣ်န့ၣ် ဟဲဝဲနုာ်လီၤအိၣ်ဝဲဒၣ်လၢအသုကျါ, ဟဲဝဲနုာ်လီၤအိၣ်ဝဲဒၣ်လၢအသုကျါဘျီန့ၣ်ဒီး ပြးယီၣ်သ့ၣ်မတၤတဖၣ်န့ၣ် ဟ့ၣ်ကူၣ်ဟ့ၣ်စၢ်အသု ကဘၣ်မၤဒ်န့ၣ် ကဘၣ်တဲဒ်န့ၣ် ကဘၣ်သူၣ်ထီၣ်ဒ်န့ၣ် ကဘၣ်ဘှီထီၣ်ဒ်န့ၣ် ဒီးလၢအသူၣ်ထီၣ်ဘှီထီၣ်ဝဲဒီး ဘၣ်မနုၤဃိလၢ အဝဲတဟံးတၢ်မၤစၢၤလၢပြးယီၣ်အိၣ်ဘၣ်လီၤ. အဝဲဟံးတၢ်မၤစၢၤလၢပှၤကညီအိၣ်, လၢပှၤကညီဖိအိၣ်, လၢအပှၤကမျၢၢ်ဖိအိၣ်. တၢ်န့ၣ် အဝဲလီၤဂာ်ဘၣ်နသုဒ်လဲၣ်. အဝဲလီၤဂာ်ဘၣ်ယၤဒ်သိးလၢ ပှၤကညီဖိက့ၤမၤသံမၤဆါလီၤက့ၤအသး, ပှၤကညီဖိက့ၤမၤနၢၤမၤဃီၣ်လီၤက့ၤအသး, ဒီးပှၤကညီဖိက့ၤမၤဟးဂီၤလီၤက့ၤအတၢ်လုၢ်တၢ်ပှ့ၤန့ၣ်သ့ၣ်ဃီလီၤ. တၢ်န့ၣ် ပြးယီၣ်န့ၣ် အဝဲထံၣ်စိဝဲဒၣ်လၢန့ၣ်လံ. တၢ်န့ၣ်တမ့ၢ်တၢ်မ့ၢ်တၢ်တီ တမ့ၢ်တၢ်ဂၢၢ်တၢ်ကျၢၤဘၣ်. တမ့ၢ်တၢ်လၢပကလူၤပျၢ်မၤထွဲအီၤ, တမ့ၢ်တၢ်လၢပကပာ်ဂၢၢ်ပာ်ကျၢၤအီၤ လၢပကစူးနာ်အီၤသ့န့ၣ်တမ့ၢ်ဘၣ်. တၢ်လၢပှၤကညီကမၤနၢၤတၢ်န့ၣ် ပှၤကညီန့ၣ် အတၢၢ်န့ၣ် ကဘၣ်အိၣ်ဝဲဒၣ်တတၢၢ်လီၤ. အခိၣ်ဆၢၣ်န့ၣ် ကဘၣ်အိၣ်ဝဲဒၣ်တဖျၢၣ်လီၤ. အဂံၢ်ခနးန့ၣ် ကဘၣ်အိၣ်ဝဲဒၣ်တဘိလီၤ. အအံၤန့ၣ် လၢန့ၣ်တပၤန့ၣ်အီၤဒီး အကဲပှၤဝံၤတၢ်ကဲတၢ်, လၢအံၤတပၤဟီဒီး ကဲပှၤဝံၤတၢ်ကဲတၢ်. ပမ့ၢ်ကွၢ်လၢ ပ့ပၣ်ခိၣ်တၢ်ပနီၣ်ဟီဒီး ကဲဝဲဒၣ်တၢ်တမံၤဃီတခါဃီ. နဝဲဒၣ်နကဲပှၤဝံၤတၢ်ကဲတၢ်လၢန့ၣ် နနီၣ်တယာ်ဒီးအိၣ်တဘ့ၣ်, နတၢ်မၤနီၣ်မၤဃါဒီးအိၣ်တမံၤ, နပ့ပၣ်ခိၣ်တၢ်ပနီၣ်ဒီးအိၣ်ဝဲဒၣ်တမျိုး, တလီၤဂာ်လိာ်သးဘၣ် အိၣ်ဝဲဒၣ်ဂၤမံၤအမျိုး, အဝဲန့ၣ် ပတတဲအါတဲစးလိာ်သးဘၣ်. အဝဲအံၤ နမ့ၢ်ကွၢ်လၢပ့ပၣ်ခိၣ်တၢ်ပနီၣ်ဟီဒီး ကဲဝဲဒၣ်တၢ်တမံၤဃီတခါဃီ, နီၣ်တယာ်ဟီဒီးတဘ့ၣ်ဃီ, ပတဲတၢ်ကလုၢ်ဟီဒီးလၢပှၤကညီဒ်သိးသိး ကနၣ်လိာ်သးတၢ်တဲသ့ချးချးကျၢၤကျၢၤ, လၢတၢ်တဖၣ်န့ၣ် ဘၣ်မနုၤဃိလၢပကဘၣ်ပာ်စဲၣ်လီၤပသးလဲၣ်. ဘၣ်မနုၤဃိလၢပတအိၣ်ဖှိၣ်အိၣ်တံၤထီၣ်ဘၣ်လဲၣ်. လၢယၤခါန့ၣ် အဝဲတဲဝဲဒၣ်သုးခိးကီၢ်ဆၢ BGF ကဲပှၤလၢအလီၤဖးဒီးကရၢမိၢ်ပှၢ်, အဝဲတပာ်ဖှိၣ်ထီၣ်သးဒီးကရၢမိၢ်ပှၢ်ဘၣ်. လၢတၢ်ဆၢကတီၢ်ခဲအံၤန့ၣ် သုးခိးကီၢ်ဆၢ BGF န့ၣ် ကြၢးစၢးဟဲက့ၤပာ်ဖှိၣ်ထီၣ်သးလၢကရၢမိၢ်ပှၢ်, လၢကရၢမိၢ်ပှၢ်တကီၢ်ကီၢ် ကရၢမိၢ်ပှၢ်န့ၣ် ထုးလီၤဖးက့ၤအသး တၢ်တခါန့ၣ် နဆိကမိၣ်ဒ်အီၤ တၢ်တခါန့ၣ် လၢမတၤအဃိလဲၣ်. ခီဖျိသးလၢ ပှၤပြၢယီၣ်သ့ၣ်မတၤတဖၣ်န့ၣ် ဟဲဝဲနုာ်လီၤအိၣ်ဝဲဒၣ်လၢပှၤကညီအကျါအါအဃိန့ၣ်, ပှၤပြၢယီၣ်သ့ၣ်မတၤတဖၣ်န့ၣ် လၢအကဟဲဝဲနုာ်လီၤအိၣ်လၢပှၤကညီကျါ လၢအကဂီၤလီၤခီၣ်လၢအဟံၣ်ပူၤ လၢအစံၣ်လီၤလၢဃီသွါလိၤခါန့ၣ် အတၢ်ဆိကမိၣ်ဆိကမးအိၣ်ဒ်လဲၣ်. ဘၣ်မနုၤအဃိလၢဝဲကဘၣ်ဟဲဝဲနုာ်လီၤအိၣ်လၢပှၤကညီကျါလဲၣ်. ပှၤကဲခိၣ်ကဲနၢ်သ့ၣ်မတၤတဖၣ်န့ၣ် အတသ့ၣ်ညါဝဲနီတဂၤဘၣ်. ပှၤကဲခိၣ်ကဲနၢ်တဂၤန့ၣ် ခိၣ်နၢ်ဆီခံထိးဘံလီၤ. ခိၣ်နၢ်လၢအဖျိထံဖျိကီၢ်တမ့ၢ်ဘၣ်. ခိၣ်နၢ်လၢအကသ့ၣ်ညါဝဲဒၣ်အပှၤကလုာ်န့ၣ်တမ့ၢ်ဘၣ်. ခိၣ်နၢ်တဂၤန့ၣ် ခိၣ်နၢ်တဂၤန့ၣ် အခိၣ်နူာ်အိၣ်ကနဲၣ်အ့ၣ်လီၤ. ပမ့ၢ်တဲယၤန့ၣ်န့ၣ် ကြၢးစ့ၢ်ကီးလီၤ. မ့မ့ၢ်ခိၣ်နၢ်လၢအဝဲကဆံထၢၣ်ထီၣ်မၤတၢ် လိၤလိၤတီတီလၢပှၤကညီဒီတကလုာ်အဂီၢ်န့ၣ် တကြၢးလၢအဝဲကဘၣ်တူၢ်လီၤဝဲဒၣ်ပှၤပြၢယီၣ်သ့ၣ်မတၤတဖၣ်န့ၣ်ဘၣ်. ပှၤပြၢယီၣ်ဒီးအိၣ်လၢပြၢယီၣ်ကျါသ့ဘၣ်ဒီးသံထီၣ်ဝဲခဲလၢာ်န့ၣ်ဝံၤဧါ. ဘၣ်မနုၤအဃိလၢပကဘၣ်မၤစၢၤလီၤ. ပှၤကညီဘၣ်ကီဘၣ်ခဲဘျီ ပှၤကညီဘၣ်ဟးစံၣ်မး ပှၤကညီကလဲၤစံၣ်လၢပြၢယီၣ်ကျါန့ၣ် ပှၤကညီလဲၤစံၣ်သ့ဧါ. ပှၤကညီလဲၤစံၣ်တသ့မး. ဘၣ်မနုၤအဃိလၢပြၢယီၣ်လီၤဘၣ်တၢ်ကီတၢ်ခဲလၢဝဲဒၣ်ပကဲပှၤကညီတကလုာ်အံၤန့ၣ် ပကဘၣ်လဲၤမၤစၢၤလဲၣ်. တၢ်လၢပမၤစၢၤပှၤန့ၣ်ဂ့ၤလီၤ. ပမၤစၢၤပှၤန့ၣ် တမ့ၢ်တၢ်လၢလၢအအၢလၢဃးဘၣ်, မ့ၢ်တၢ်လၢအဂ့ၤလီၤ. ဘၣ်ဆၣ်ဒီး လၢနသုပှၤကလုာ်ဖိဃီန့ၣ် နသုမၤစၢၤမးတၢ်လၢထီၣ်ပှဲၤထီၣ်ဒံးဘၣ်. နသုလဲၤမၤစၢၤလၢပှၤတဒူၣ်န့ၣ် တၢ်န့ၣ်အဝဲလဲၤသးဒ်လဲၣ်. နသုဖိသုလံၤမး အီၣ်မးမးတဘျဲဘၣ်. နသုလဲၤဒုးအီၣ်လၢပှၤတဒူၣ်န့ၣ် နသုကွၢ်ဒ်အီၤ နသုဖိသုလံၤမ့ၢ်တတဲနသုဘၣ်န့ၣ် နသုဆိကမိၣ်ဒၣ်နသုဖိသုလံၤန့ၣ် ကဲတၢ်ဘၣ်ဘၣ်ဃီ. နသုကဲခိၣ်ကဲနၢ်သ့ၣ်မတၤတဖၣ်န့ၣ် နသုကၠီၣ်ထီၣ်နသုမ့ၢ် နသုဆိကမိၣ်ကွၢ်ဒ်အီၤ. ဘၣ်မနုၤအဃိလၢပကဘၣ်တဲနသုလဲၣ်. တၢ်လၢပတဲနသုအံၤ ပသူၣ်အိၣ်သးအိၣ်လၢပကတဲနသုတမ့ၢ်ဘၣ်. တၢ်လၢပတဲနသုအံၤ ပအံၤန့ၣ်ကဲထီၣ်ပှၤဟးဂီၤအဖိ, လၢပဟးဂီၤအံၤ လၢမတၤအဃိလဲၣ်. မ့တမ့ၢ်လၢနသုဃိဘၣ်န့ၣ် နသုဆိကမိၣ်ကွၢ်. အဃိန့ၣ် နသုကဲခိၣ်ကဲနၢ်သ့ၣ်မတၤတကျါအံၤ ပပာ်ဂၢၢ်ပာ်ကျၢၤမးတသ့ဘၣ်. ပပာ်ဂၢၢ်ပာ်ကျၢၤသ့ဘၣ်ဧါ. နသုမၤတၢ်လၢပပှၤကညီဂီၢ်မးတမ့ၢ်, နသုမၤတၢ်လၢပြၢယီၣ်ဂီၢ်, ပကထံၣ်ဝဲဒၣ်နသုဒုးတၢ်ဒီးပြၢယီၣ်, ဘၣ်ဆၣ် နသုမၤတၢ်လၢပြယီၣ်အဂီၢ်, နသုတၢ်ဖံးတၢ်မၤသ့ၣ်မတၤတဖၣ် မ့ၢ်လၢထီၣ်ပှဲၤထီၣ်န့ၣ် ကကဲဘျုးလၢမတၤတဂၤလီၤ, ကဲဘျုးလၢပြယီၣ်အဂီၢ်လီၤ, တကဲဘျုးလၢပှၤကညီအဂီၢ်ဘၣ်. လၢနသုတဒုးတၢ်ဘၣ်လၢညါခါန့ၣ် ပှၤကညီဖိအံၤ ဘၣ်အိၣ်မူလၢပြယီၣ်အစုဒိၣ်စုတီၤဖီလာ်, ဘၣ်အိၣ်မူလၢပြယီၣ်အကျါ, လၢနသုဒုးတၢ် နသုတၢ်ဖံးတၢ်မၤအံၤ ပတဲကွၢ်စၢ်န့ၣ်ဒိ မ့ၢ်လၢထီၣ်ပှဲၤထီၣ်ဘၣ်ဖုးတပှၢ်တၢၢ်စ့ၢ်ကီးန့ၣ် ပှၤကညီကဘၣ်အိၣ်မူဝဲဒၣ်လၢပြယီၣ်အကျါ လၢပြယီၣ်အစုဒိၣ်စုတီၤဖီလာ် ဒ်သိးလၢညါအပူၤကွံာ်န့ၣ်စ့ၢ်ကီးလီၤ. နသုကွၢ်ကၠိဖျါ, နသုကွၢ်ကၠိမ့ၢ်တဖျါဘၣ်န့ၣ် ယကတူၢ်ဖျိန့ၢ်သုတၢ်ပူၤနီတကၠိ, ကွၢ်ကၠိပၠးယခံ. အခဲအံၤန့ၣ် ပှၤပြယီၣ်ဖိသ့ၣ်မတၤတကျါန့ၣ် ဟဲဝဲနုာ်လီၤအိၣ်ဝဲဒၣ်လၢပှၤကညီသုးမုၢ်ဒိၣ်အကျါ, ဒီးပှၤကညီသုးမုၢ်ဒိၣ်သ့ၣ်မတၤတကျါန့ၣ် အဝဲတီၣ်ထီၣ်ဝဲဒၣ်ပှၤပြယီၣ်သ့ၣ်မတၤတကျါန့ၣ် လၢအခိၣ်လၢနၢ်လံ, အအိၣ်ယံာ်ထီၣ်ယံာ်ထီၣ်ယံာ်ထီၣ်ဘျီန့ၣ် အပတီၢ်န့ၣ်ထီထီၣ်ထီထီၣ်လီၤ. အပတီၢ်ထီထီၣ်ထီထီၣ်ဘျီန့ၣ် ဒီးအပတီၢ်ထီထီၣ်ဒီးကဘၣ်ကဲထီၣ်ခိၣ်ကဲထီၣ်နၢ်, အဝဲကဲထီၣ်ခိၣ်ကဲထီၣ်နၢ်ဒီး အဝဲကဘၣ်ပၢတၢ်ကဘၣ်ပြးတၢ်, ဒီးပှၤလၢအဝဲပၢဝဲဒၣ်ပြးဝဲဒၣ်သ့ၣ်မတၤတကျါန့ၣ် မ့ၢ်ဝဲဒၣ်မတၤတဂၤလီၤ. ကဘၣ်ပၢဝဲဒၣ်ကဘၣ်ပြးဝဲဒၣ်ပှၤကညီဖိန့ၣ်လီၤ. အဃိန့ၣ်ဒီး အန့ၣ် ပှၤကညီဖိန့ၣ် ကဘၣ်အိၣ်မူလၢမတၤတဂၤစုဒိၣ်စုတီၤဖီလာ်လဲၣ်. ပှၤကညီဖိန့ၣ် တဘၣ်အိၣ်မူလၢပြယီၣ်စုဒိၣ်စုတီၤဖီလာ်ယၤန့ၣ် ပကတဲလၢပြယီၣ်အတၢ်ကမၣ်န့ၣ်တမ့ၢ်ဘၣ်. လၢပှၤကညီအကဲခိၣ်ကဲနၢ်တကျါန့ၣ် အခိၣ်နူာ်တဒီး ခိၣ်နၢ်ဆီခံထိး, ခိၣ်နၢ်ဝဲတရၢန့ၣ် ခိၣ်နၢ်တဖျိထံဖျိကီၢ်ဘၣ်. အဃိန့ၣ် နသုတၢ်ထံၣ်ကၠိဒ်န့ၣ်ဒီး လၢပှၤကညီတၢ်ပၢၢ်ဆၢကဲထီၣ်သးအနံၣ် 70 ဘျဲၣ် ကတုၤဃီၤလၢအနံၣ် 80 လၢ ပတၢ်မိၣ်န့ၢ်သးလီတလၢထီၣ်ပှဲၤထီၣ်ဒံးဘၣ် လၢပတုၤဆူပတၢ်မၤနၢၤဖီတၢၣ်ဘၣ်န့ၣ် လၢမနုၤအဃိလဲၣ်. ခီဖျိသးလၢနသုကဲခိၣ်နၢ်သ့ၣ်မတၤန့ၣ် ခိၣ်နၢ် ခိၣ်နူာ်တဒီး ပမ့ၢ်တဲဒ်န့ၣ်ယၤ နသုကတဲဒီးလၢပတဲဟးဂီၤနသု ပတဲဆါနသု, ပတဲဟးဂီၤနသုတမ့ၢ်ဘၣ်, ပတဲဆါနသုတမ့ၢ်ဘၣ်, ပတဲဒၣ်အံၤန့ၣ် ပကဲပှၤဟးဂီၤဖိလံ. ပကဲပှၤဟးဂီၤဖိအံၤ လၢမတၤအဃိလဲၣ်, မ့တမ့ၢ်လၢနသုဃိဘၣ်န့ၣ် နသုကၠူၣ်ကွၢ် ကၠူၣ်သူၣ်ကၠူၣ်သးကမ့ၢ်ထံမ့ၢ်ဆး, နသုလဲၤကျဲမ့ၢ်လူၤမ့ၢ်တီ မ့ၢ်ဘျၢန့ၣ် ပကဘၣ်တဲသုဧါ, တကြၢးလၢပကဘၣ်တဲသုဘၣ်. ပသ့ၣ်ညါစ့ၢ်ကီးလီၤ တၢ်လၢသုးန့ၣ် အလီၢ်အကျဲန့ၣ် လၢပှၤလဲၤတမုာ်ဘၣ်န့ၣ် သုးန့ၣ်ကဘၣ်လဲၤဝဲ, လၢပှၤအီၣ်ဝဲတဝံၣ်ဘၣ်န့ၣ် သုးန့ၣ်ကဘၣ်အီၣ်ဝဲ, လၢပှၤအိၣ်ဝဲဒၣ်တမုာ်ဘၣ်န့ၣ် သုးန့ၣ်ကဘၣ်အိၣ်ဝဲ, လၢပှၤဖံးပှၤမၤဝဲဒၣ်တမုာ်ဘၣ်န့ၣ် သုးန့ၣ်ကဘၣ်မၤဝဲ. သုးန့ၣ် အဝဲကဲဒၣ်တမံၤလၢ ပကဘၣ်ပာ်ဒိၣ်ပာ်ထီ, ပကဘၣ်ယူးယီၣ်ပာ်ကဲအီၤ, ဘၣ်ဆၣ်သုးလၢပပာ်ကဲအီၤတကျါန့ၣ် ကဘၣ်မ့ၢ်ဝဲဒၣ်သုးလၢမၤဝဲဒၣ်သုးအမူဒါ, သုးအမူဒါလၢကဘၣ်မၤဝဲဒၣ်န့ၣ် မ့ၢ်ဝဲဒၣ်မနုၤလဲၣ်, တနကဲမတၤတဂၤသုးလီၤ. နမ့ၢ်ကဲပြယီၣ်သုး နကဘၣ်မၤလၢထီၣ်ပှဲၤထီၣ်ဝဲဒၣ် ပြယီၣ်အတၢ်မုၢ်လၢ်ကွၢ်စိ, နမ့ၢ်ကဲပှၤကညီသုးဒီး နကဘၣ်မၤလၢထီၣ်ဝဲဒၣ် ပှၤကညီအတၢ်မိၣ်န့ၢ်သးလီ ပှၤကညီအတၢ်မုၢ်လၢ်သ့ၣ်မတၤတဖၣ်န့ၣ်, အအံၤနကဲပှၤကညီသုး နလဲၤမၤလၢထီၣ်ပှဲၤထီၣ်န့ၣ်လၢပြယီၣ်အတၢ်မုၢ်လၢ်ကွၢ်စိလီၤ. ပှၤကညီဖိပာ်လုၢ်ပာ်ပှ့ၤနသုသ့ဧါ. ပှၤကညီဖိအိၣ်ဒီဒူၣ်ဒီထၢအိၣ်တပူၤတပြၢဒီး လၢတသ့ၣ်ညါဝဲဒၣ်နသုတၢ်ဖံးတၢ်မၤအကျိၤအကျဲဘၣ်အံၤ, နသုမ့ၢ်ကဲပှၤကညီဒီးမၤတၢ်လၢပှၤကညီအဂီၢ်ဒီး ပြယီၣ်သ့ၣ်မတၤတကျါန့ၣ် ဘၣ်မနုၤဟဲနုာ်လီၤလၢနသုကျါ နသုကဘၣ်တူၢ်လီၤ. နသုပှၤကမျၢၢ်ဖိမးအိၣ်အီၣ်ဒ်လဲၣ် အကဘၣ်တူၢ်ဘၣ်တၢ်ကိးဘၣ်တၢ်ဒ်လဲၣ်မး နသုတသ့ၣ်ညါဘၣ် နသုလဲၤတူၢ်လၢပြယီၣ်သ့ၣ်မတၤတကျါန့ၣ် ခိၣ်နၢ်ဆီခံထိးန့ၣ် ပှၤကိးဝဲဒၣ်. အဃိန့ၣ် ခိၣ်နၢ်သ့ၣ်မတၤတကျါအံၤ ပပာ်ဂၢၢ်ပာ်ကျၢၤတသ့နီတဂၤဘၣ်. မ့ၢ်ဝံၤတၢ်ဒီး ပကထံၣ်ဝဲဒၣ်လၢ KTLA အခိၣ်အနၢ် အဝဲကိးဝဲဒၣ်အမံၤလၢ စီၤနဒါ, ပဆိကမိၣ်သးသီခါန့ၣ် စီၤနဒါ အဝဲ ဒုးအိၣ်ထီၣ်ဝဲဒၣ် KTLA ကီၢ်သူလ့ၤ သုးမုၢ်ဒိၣ်တခါအံၤဒီး အဝဲကကဲဝဲဒၣ်တၢ်လၢအဘၣ်ဘျုးဘၣ်ဖှိၣ်လၢပှၤကညီအဂီၢ်ဒ်န့ၣ်, ဒီးပမ့ၢ်ကွၢ်ထံကွၢ်ဆးဒီးဃဲးဃဲးဒီး တၢ်န့ၣ် အဝဲကကဲဘျုးလၢပှၤကညီအဂီၢ်ဒ်လဲၣ်တၢ်န့ၣ်, ဒီး KTLA အကျါန့ၣ် အိၣ်ကနဲပှၤပြယီၣ်ဖိလီၤ. အဃိန့ၣ်ဒီး ပှၤပြယီၣ်သ့ၣ်မတၤတကျါန့ၣ်လၢ အဖံးတၢ်မၤတၢ်ဝံၤဘျီန့ၣ် အဝဲကက့ၤအိၣ်က့ၤတၢ်လၢအကစၢ်ဟံၣ်ကစၢ်ဃီ, အဝဲအၢၣ်လီၤသးအီသးဘျီဘျီယဲ, အဖံးတၢ်မၤတၢ်ဝံၤလီၤန့ၣ် ကက့ၤအိၣ်က့ၤလၢအကစၢ်ဟံၣ်ကစၢ်ဃီလီၤ. အဝဲတမၤဘၣ်ထွဲလိာ်သးဒီးပှၤကညီလၢၤဘၣ်. အဝဲအၢၣ်သးဘျီဘျီယဲ, သုးခိၣ်စီၤနဒါ, ယဆိကမိၣ်သးဒီး အဝဲတအၢၣ်လီၤသးနီတဘျီဘၣ်. မ့မ့ၢ်လၢပကမၤသကိးတၢ်န့ၣ် ပမၤသကိးတၢ်သ့, ဘၣ်ဆၣ်ဒီး အဝဲ ပှၤပြယီၣ်သ့ၣ်မတၤတကျါန့ၣ် ကဘၣ်အိၣ်ဝဲဒၣ်ဒီးအလီၢ်အကျဲ, ဒ်သိးလၢ AA ဧါ, ဒ်သိးလၢယိၤဒိၣ်ဧါ, ပမၤသကိးလိာ်သးတၢ်သ့ၣ်မတၤတဖၣ်န့ၣ် နအိၣ်ဒီးနလီၢ်လၢကျဲ, ယၤယအိၣ်ဒီးယလီၢ်လၢကျဲ. အဝဲန့ၣ် ပှၤပြယီၣ်သ့ၣ်မတၤတကျါန့ၣ် ဟဲလၢပှၤကညီအကျါမးတကးဒံးဘၣ်. နသုဒိးကူဒိးကၤဒီးပှၤကညီတၢ်ကူတၢ်ကၤ တၢ်ပှၤကညီပံပၣ်ခိၣ်တၢ်ပနီၣ်သ့ၣ်မတၤတကျါန့ၣ် နသုဆိကမိၣ်ကွၢ်ဒ်အီၤ တၢ်န့ၣ် နသုတီၣ်ထီၣ်ဒီးအလီၢ်အလၤလံဒၣ်န့ၣ်, နသုတီၣ်န့ၢ်ပှၤပြယီၣ်သ့ၣ်မတၤတကျါန့ၣ် တအလီၢ်အလၤတအပတီၢ်လံ. တယံာ်လၢၤဘၣ်ဒီး ပှၤတကျါန့ၣ်ဒီး အဝဲကကဲထီၣ်ခိၣ်ကဲထီၣ်နၢ်ဒီး အဝဲကပၢကပြးတၢ်လၢပှၤကညီအကျါဒီး အဝဲကလဲၤသးဒ်သိးလၢပှၤကိးဝဲဒၣ်သုးက့ဃုမတၤဒီး ယၤနဲၣ်တဂၤန့ၣ်, ယၤနဲၣ်ဒီးဝဲန့ၢ်မးဒီးပှၤကညီတဂၤန့ၣ်ဘျီ ပှၤကညီတဂၤန့ၣ် သးလီၤက့ၤပြယီၣ်ဘျီ ဝံၤဝဲဖဲန့ၣ် ဆူညါဆူညါန့ၣ် ပှၤကညီန့ၣ် ကလီၤမၢ်န့ၣ်လၢမတၤဒုအဃိလဲၣ်, လၢတၢ်ဝဲန့ၣ်အဃိ, လၢတၢ်ဝဲန့ၣ်အဃိန့ၣ် တၢ်န့ၣ် ပြယီၣ်အသုတၢ်ထံၣ်, ပြယီၣ်အသုတၢ်ကွၢ်စိ, ပြယီၣ်ဒုးအိၣ်ထီၣ်ဝဲဒၣ်တၢ်ဘံဘူစၢၤသၢတၢ်စံၣ်စိၤပ့ၤပိၤလၢအကျါ, ဒီးပြယီၣ်န့ၣ် တၢၣ်ပီၣ်တၢၣ်ဖီလိာ်သးဒီးပှၤလၢအဝဲကဟဲဝဲနုာ်လီၤအိၣ်လၢပှၤကညီအကျါသ့ၣ်မတၤတဖၣ်န့ၣ်ဝံၤလံ. အဃိန့ၣ်ဒီး နသုဟဲဝဲနုာ်လီၤအိၣ်လၢပှၤကညီအကျါမ့ၢ်န့ၣ်လၢ နသုကဘၣ်မၤလၢအဂ့ၤကတၢၢ်, ဒ်သိးလၢပှၤကညီတဒူၣ်န့ၣ် ကလီၤမၢ်ကွံာ်လၢထံကီၢ်တဘ့ၣ်အပူၤန့ၣ်. အဃိန့ၣ်ဒီး တုၤလၢပှၤတဒူၣ်န့ၣ် ဟဲဝဲနုာ်လီၤအိၣ်ဝဲဒၣ်လၢပှၤကညီအကျါဘၣ်ဒီး ပှၤကညီတပံတကၠီဘၣ်, ပှၤကညီကဲခိၣ်ကဲနၢ်, ပှၤကညီခိၣ်နၢ်ကၠီခံထိးသ့ၣ်မတၤတဂၤန့ၣ် တူၢ်လီၤဝဲဒၣ်တကးဒံးဘၣ်ဒီး ဒိးကူဒိးကၤထီၣ်ဝဲဒၣ်ဒီးပှၤကညီအတၢ်ကူတၢ်ကၤဒီး တီၤထီၣ်ဝဲဒၣ်ပံပၣ်ဃိၣ်ဒီးပှၤကညီ ပံပၣ်ဃိၣ်တၢ်ပနီၣ်န့ၣ်ဘျီ နကွၢ် ဒီးထီၣ်ဝဲဒၣ်အပတီၢ်ဒီးအလီၢ်အလၤသ့ၣ်မတၤတကျါန့ၣ်ဘျီ ပှၤတကျါန့ၣ် တုၤလၢအဝဲမ့ၢ်ပၢဘၣ်ပြးဘၣ်တၢ်ဘျီဒီး နကွၢ်ထံအီၤ ပှၤကညီန့ၣ် ကလဲၤအိၣ်က့ၤဖဲလဲၣ်, ပှၤကညီအတလီၤမၢ်ယါ. အဃိန့ၣ် ပှၤကညီအံၤန့ၣ် ပှၤဟဲမၤလီၤမၢ်ဝဲဒၣ်တန့ၢ်နီတဂၤဘၣ်. တၢ်လၢပှၤကညီကလီၤမၢ်အံၤန့ၣ် အိၣ်ဝဲဒၣ်ပှၤကညီဒီးပှၤကညီန့ၣ်လီၤ ကမၤလီၤမၢ်ကွံာ်အနီၢ်ကစၢ်သး သုသ့ၣ်ညါ. ပှၤဂုၤဂၤဟီၣ်ခိၣ်ခိၣ်ကိးဘ့ၣ်ဒီးထံကီၢ်ဒိၣ်ထံကီၢ်ထီ ကဟဲမၤလီၤမၢ်ကွံာ်ပှၤကညီန့ၣ် ပှၤတဂၤမးမၤလီၤမၢ်ကွံာ်ပှၤကညီတသ့ဘၣ်. တၢ်လၢပှၤကညီကဘၣ်လီၤမၢ်ကွံာ်န့ၣ် မ့ၢ်ဝဲဒၣ်ပှၤကညီဒီးပှၤကညီအံၤလီၤ ကမၤလီၤမၢ်ကွံာ်အနီၢ်ကစၢ်သး နသုကွၢ်ကၠိဖျါ. အဃိန့ၣ်ဒီး တၢ်လၢယထံၣ်ကၠိသ့ၣ်မတၤတကျါန့ၣ် အဝဲတလူၤညါဘၣ်ယၤဘၣ်. တၢ်လၢယပာ်ဖျါထီၣ်တၢ်သ့ၣ်မတၤတကျါအံၤန့ၣ် တမ့ၢ်ဒ်သိးတၢ်မုၢ်ကွံာ်မကွၢ်ဘၣ်. ကဲဝဲဒၣ်တၢ်လီၤတံၢ်လီၤဆဲးလီၤ. နသုကွၢ်ထံကွၢ်, နသုကွၢ်ထံကွၢ်ဃဲဃဲ နသုကၠီၣ်ထီၣ်နသုမ့ၢ်တၢ်ချ့သုဖျါဆံးတဂ့ၤ, နသုအိးထီၣ်ကွၢ်နသုနၢ်ပူၤ နသုကနၣ်ကွၢ်ထံထံဆးဆး, နသုအဃုထၢန့ၢ်ပှၤတၢ်ကတိၤသ့ၣ်မတၤတကျါန့ၣ် တဖျၢၣ်ဝံၤတဖျၢၣ်တဖျၢၣ်တဖျၢၣ်လၢနသုကွဲးလီၤကွၢ်လၢလ့ပူၤန့ၣ်ဒီး နသုဟးဃိထံကွၢ်ဆးကွၢ်တၢ်ကတိၤသ့ၣ်မတၤတကျါ နသုကသ့ၣ်ညါဘၣ်ဝဲဒၣ်လီၤ. အခီပညီန့ၣ်မ့ၢ်ဒ်လဲၣ်. အဃိန့ၣ်ဒီး လၢညါခါန့ၣ် ပဆိကမိၣ်သး သရိာ်မဲာ်ခိၣ်ကျၢၢ် ဖုကၠီၤနံၤဒီး ပပာ်ဂၢၢ်ပာ်ကျၢၤတသ့ဘၣ်. အဝဲပၢပြးဝဲဒၣ် အဝဲယီၤကျဲကျီအသးဒီး casino ဧါ, ဒီးတၢ်ကမၣ်မုၣ်ကမၣ်ခွါ ဒီးတသ့ၣ်တၢ်မူၤတၢ်ဘှီးသ့ၣ်မတၤတဖၣ်န့ၣ်ဒီး အဝဲလီၤဘျၢလၢကျိၣ်ကျါစ့ကျါလၢာ်လံ အဝဲတထံၣ်အဖိအလံၤလၢၤဘၣ်. အဝဲကွၢ်ဝဲဒၣ်အဖိအလံၤတဖျါလၢၤဘၣ်. တၢ်တခါန့ၣ်ဒီး အဝဲအသူၣ်အသးခီလဲၤထီၣ်သ့ ပဆိကမိၣ်သးဒ်န့ၣ် ဒီးပထံၣ်ကဒါလၢသရိာ်မဲာ်ခိၣ်ကျၢၢ်ခံဖုဘီကၠီၤဟဲတဂၤဒီး ပဆိကမိၣ်သးဒီးဖုဘီကၠီၤဟဲဒီး ဝဲန့ၣ်ထံဆးလီၤ. ကဲခိၣ်ကဲနၢ်တဂၤလၢ ပကပာ်ဂၢၢ်ပာ်ကျၢၤအီၤသ့, ပကပိာ်ထီၣ်အခံသ့, ပဆိကမိၣ်သးဒ်န့ၣ် ဒီးပကွၢ်ထံကွၢ်ဆးဃဲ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 ဒီး ပှၤတဂၤဒီးအတလီၤဆီဒံးဘၣ် လီၢ်ခံကတၢၢ်ဒီး အဝဲက့ၤမၤက့ၤတၢ်လၢအနီၢ်ကစၢ်ဂီၢ်ဒီး က့ၤမၤဝဲတၢ်လၢမူကျိၤဝဲၤကွာ်မး က့ၤမၤက့ၤဝဲဒၣ်တၢ်လၢပှၤကညီတၢ်လီၢ်တၢ်ကျဲကလီၤပှီၢ်အဂီၢ်ဒီး ပဆိကမိၣ်သးဒီးလၢ KTLA တပၤဒီး လၢသုးခိၣ်စီၤနဒါတပၤဒီး ပဆိကမိၣ်သးဒီး အဝဲမၤဝဲဒၣ်ဒီး ကမၤဝဲဒၣ်လၢအဂ့ၤကတၢၢ်လၢပှၤကညီအဂီၢ် အဝဲအတၢ်ဖံးတၢ်မၤမ့ၢ်လၢထီၣ်ပှဲၤထီၣ်ဒီး ပှၤကညီန့ၣ် ကအိၣ်ဒီးအထံအကီၢ်, ပှၤကညီန့ၣ် ကအိၣ်ဒီးအတၢ်မၤနီၣ်မၤဃါဒ်န့ၣ် မ့ၢ်ကွၢ်ထံကွၢ်ဆးဒီးဃဲၤတၢ်န့ၣ် အကဲထီၣ်ဝဲသ့ဧါ အသုးကျါဒီးအိၣ်ဖဲန့ၣ်ပြးယီၤဒီး ပြးယီၤကဟဲမၤန့ၢ်ပှၤကညီအဂီၢ် ဟဲမၤန့ၢ်ဝဲဒၣ်သ့ ဟဲမၤန့ၢ်သ့ ပြးယီၤန့ၣ် ကဘၣ်မၤဝဲဒၣ်တၢ်လၢပြးယီၤအဂီၢ်လီၤ. အဃိန့ၣ် ပမ့ၢ်ပဲာ်ထံနီၤဖးဒီး ပှၤကဲခိၣ်ကဲနၢ်သ့ၣ်မတၤတဖၣ်န့ၣ်ယါ အသုမၤတၢ်လၢအသုနီၢ်ကစၢ်ဂီၢ်လီၤ. ကညီဖိသ့ၣ်ကိးဂၤဒဲး နသုကဘၣ်သ့ၣ်ညါ နသုကွၢ်လၢအဝဲဒိးအိၣ်ထီၣ်ဝဲဒၣ်သီသံၣ်ခိၣ်သ့ၣ်မတၤတခါန့ၣ်ဘၣ်လဲၣ် တၢ်န့ၣ် အဝဲထုးလီၤဖးသးလံတၢ်န့ၣ် လၢယဟါန့ၣ် အဝဲတဲဝဲဒၣ်သုးခိးကီၢ်ဆၢ BGF န့ၣ် ကဲပှၤလီၤဖးဒီးကရၢမိၢ်ပှၢ် ကဲပှၤလၢတဟဲက့ၤပာ်ဖှိၣ်ထီၣ်သးဘၣ်. တုၤလၢခဲအံၤဘျီသုးခိးကီၢ်ဆၢ BGF န့ၣ် ကြၢးစၢးနါဂၤဟဲက့ၤပာ်ဖှိၣ်ထီၣ်က့ၤသးကရၢမိၢ်ပှၢ် လၢကရၢမိၢ်ပှၢ်တကိး ကရၢမိၢ်ပှၢ်န့ၣ် ထုးစံးထီၣ်က့ၤအသးဟီတၢ်တခါန့ၣ် လၢမတၤဒုအဃိလဲၣ် ခီဖျိသးလၢ ပကဲပှၤကညီ ပတပာ်လုၢ်ပာ်ပှ့ၤ ပတပာ်ဒိၣ်ဖးထီလီၤက့ၤ ပပှၤကညီ တၢ်လုၢ်တၢ်ပှ့ၤဘၣ်အဃိ ဘၣ်မနုၤအဃိလၢပှၤပြးယီၤသ့ၣ်မတၤတကျါန့ၣ် ဟဲဝဲနုာ်လီၤအိၣ်လၢပကျါသ့လီၤ. ပကဘၣ်ကွၢ်ထံဝဲဒၣ် ခီဖျိသးလၢပထးခိၣ်အိၣ်န့ၣ် ပတတဲပှၤကညီအကျိာ်ဘၣ်. ပထးခိၣ်အိၣ်ပလဲၤတဲလၢပြးယီၤအကျိာ်ဒီး ပြးယီၤတကျါန့ၣ် အနီၢ်ကီၢ်န့ၣ် အဝဲဟဲဝဲနုာ်လီၤလၢပှၤကညီအကျါန့ၣ် အဝဲကဘၣ်တဲပှၤကညီ. မ့မ့ၢ်လၢပှၤကညီလဲၤလၢပြးယီၤအကျါဒီး ပှၤကညီန့ၣ် ကဘၣ်တဲပြးယီၤ, ပြးယီၤဟဲလၢပှၤကညီအကျါဒီး ပြးယီၤန့ၣ် ကဘၣ်တဲပှၤကညီ. ဒ်သိးလၢပဝဲဒၣ်ခဲအံၤ ပအိၣ်လၢကီၢ်သူလ့ၤ ပဟဲထီၣ်ဃုဖံးမၤတၢ်လၢကီၢ်ကၠီၣ်တဲၣ်ပူၤ ပတဲတၢ်ဒီးပှၤဒီး ပကဘၣ်တဲတၢ်လၢကီၢ်ကၠီၣ်တဲၣ်အကျိာ်, ပတဲတၢ်လၢပှၤကညီအကျိာ် ပှၤကနၣ်ဝဲသ့ဧါ, ပှၤကနၣ်ဝဲတသ့ဘၣ်. အဝဲန့ၣ်တမ့ၢ်ပြးယီၤအိၣ်လၢအကျါ လၢအကျိာ်အကျါ အိၣ်လၢမိၢ်လိကျိာ်န့ၣ် ဟဲထီၣ်လၢပှၤကညီအကျါ, ပှၤကညီတကျါန့ၣ် ကဘၣ်တဲဒၣ်တၢ်ဒီးပြးယီၤက့ၤ, တၢ်န့ၣ်တမ့ၢ်လၢတၢ်နဲၣ်သိးတုၤသိးဘၣ်. တၢ်န့ၣ် မ့ၢ်ဝဲဒၣ်လၢပှၤကညီအံၤ အဝဲပာ်ဒိၣ်ပာ်ထီ ပာ်လုၢ်ပာ်ပှ့ၤ ယူးယီၣ်ပာ်ကဲဝဲဒၣ်ပြးယီၤဒိၣ်န့ၢ်ဒံးလၢအဝဲပာ်လုၢ်ပာ်ပှ့ၤလီၤက့ၤအနီၢ်ကစၢ်သး သုထံၣ်ဧါ. အဃိန့ၣ် တၢ်လၢယအဲၣ်ဒိးပာ်ဖျါထီၣ်ဘၣ်သး လၢယကွၢ်ထံ ယမံနီၤကနၣ်ဒီးယမံနီၤကွၢ်ထံဒီးဃဲဃဲဃဲန့ၣ် အဝဲဖျါဘၣ်ယၤဒ်န့ၣ် တၢ်လၢယထံၣ်ကၠိန့ၣ် တမ့ၢ်တၢ်လၢအကမၣ်ဘၣ်. တၢ်တလၢလၢယကပာ်ဖျါထီၣ်န့ၣ် တၢ်န့ၣ် ယကဘၣ်ကွဲးလီၤ ယကဘၣ်ကွဲးန့ၣ် ယကဘၣ်ဘိၣ်ထီၣ်န့ၣ် ယကဘၣ်ဟးဃုထၢန့ၣ် တၢ်န့ၣ် တမ့ၢ်လၢတၢ်ညီကက့ၤဘၣ်. တမ့ၢ်လၢယဘံၣ်လီၤမဲာ်ဒီးယကဟးတဲကျီန့ၣ် တဲကျီတမ့ၢ်ဘၣ်. နသုမ့ၢ်တနာ်ဘၣ်ဒီး နသုကစးထံကွၢ်ယၤ အပှၤကဲခိၣ်ကဲနၢ်သ့ၣ်မတၤတကျါန့ၣ် အဝဲမၤတၢ်လၢမတၤဒုအဂီၢ်လဲၣ်. အဝဲမၤတၢ်လၢပှၤကညီအဂီၢ်ဒီး ဘၣ်မနုၤအဃိလၢအကဘၣ်တူၢ်လိာ်ဝဲဒၣ်ပြးယီၤသ့ၣ်မတၤတကျါန့ၣ်လဲၣ်. အဝဲမ့ၢ်တဲဝဲဒၣ်လၢပြးယီၤတကျါန့ၣ် အအိၣ်လၢအလီၢ်အကျဲန့ၣ် အဝဲဘၣ်ကီဘၣ်ခဲ အဃိန့ၣ်ဒီး အဝဲဟဲဝဲနုာ်လီၤလၢပကျါဒီး ပကဘၣ်ဟံးထွဲကွၢ်ထွဲ အဂ့ၤလီၤ. နဟံးထွဲကွၢ်ထွဲန့ၣ် ဘၣ်ဆၣ်ဒီးလၢနပှၤကလုာ်ဖိဃီဒီး လၢနကဟံးထွဲကွၢ်ထွဲဃီဒီး နဟံးထွဲကွၢ်ထွဲကွၢ်မးတတဃုာ်ဒံးဘၣ်ဒီး ပကတဲမးဒ်လဲၣ်. တၢ်အီၣ်တခါဒီးနပှၤကလုာ်ဖိမး အီၣ်ဘၣ်ဝဲမးတဘျဲဘၣ်မးတကးဘၣ် နပှၤကလုာ်ဖိမးတအီၣ်ဘၣ်ဝဲဒံးဘၣ်ဒီး နကလဲၤဒုးအီၣ်လၢပြးယီၤဘျီ နသုဆိကမိၣ်ဒ်အပှၤကဲခိၣ်ကဲနၢ်န့ၣ် မ့တမ့ၢ်ခိၣ်နၢ်လၢခိၣ်နူာ်တဒီဘၣ်န့ၣ် တၢ်န့ၣ်ပှၤကိးဝဲဒၣ်ခိၣ်နၢ်ဆီခံထိးဒ်န့ၣ်လီၤ. ကိးဂၤဒဲး နသုကနၣ်ဝဲယၤ နသုကနၣ်ဒီးသုပဲာ်ထံနီၤဖးကွၢ် ယတၢ်တဲသ့ၣ်မတၤတဖၣ်အံၤ နမ့ၢ်ယတဲကြီကမိၢ်ဒၣ် မ့ၢ်ယတဲကြီတၢ်ဧါ, ယမ့ၢ်တဲကြီတၢ် ခိၣ်နၢ်ဖဲလဲၣ်တဂၤလၢအဝဲမၤတၢ်လိၤလိၤဘျၢဘျၢန့ၣ် သုဟဲဒိးနဲၣ်ပၠးကွၢ်ယၤထံၣ်, ခိၣ်နၢ်တဂၤဖဲဖဲလဲၣ်တဂၤလၢအဝဲစံးထီၣ်လိၤလိၤတီတီန့ၣ် နသုဟဲဒိးနဲၣ်ပၠးကွၢ်ယၤထံၣ်, ယကကွၢ်ထံဝဲသ့ၣ် မ့ၢ်အလဲၤကျဲန့ၣ် မ့ၢ်အဝဲဘၣ်လိာ်သးဒီးပှၤကညီအကျိၤအကျဲဧါ, နသုဟဲဒိးနဲၣ်ပၠးကွၢ်ယၤထံၣ် ခိၣ်နၢ်ဖဲဖဲလဲၣ်တဂၤလဲၣ်, နသုမ့ၢ်တဲလၢယၤတဲကြီတၢ်န့ၣ် နသုမ့ၢ်ပာ်လၢယတၢ်ပာ်ဖျါသ့ၣ်တဖၣ်အံၤ မ့တမ့ၢ်လၢယဟးတဲကြီတၢ်ဘၣ်ဒီး သးပ့ၤနီၣ်ဆီၣ်ထံဆး, သးပ့ၤနီၣ်ဆီၣ်နီၤလီၤ, သးပ့ၤနီၣ်ဆီၣ်လူၤပၠးဟံးန့ၢ်ဘၣ်လၢယၤတက့ၢ်. မ့ၢ်ယတၢ်ဂီၤမူ EP တ EP န့ၣ်ဒီး ယကဒီၣ်တဲာ်က့ၤဖဲဖဲအံၤန့ၣ်လီၤ. ပထံၣ်လိာ်သးတၢ်ဂီၤမူလၢအသီနီတ EP ဒီး မ့ၢ်ယကပာ်ဖျါထီၣ်တၢ်ဂ့ၢ်တၢ်ကျိၤမနုၤလဲၣ်, မ့ၢ်ယကဆွံလီၤယတၢ်ဂီၤမူမနုၤလဲၣ်, ဒ်သိးလၢနသုကထံၣ်ဘၣ်, ဒ်သိးလၢနသုကနၢ်ဟူဘၣ်အဂီၢ်အသိးန့ၣ်ဒီး သးပ့ၤနီၣ်ဆီၣ်လူၤပိာ်ထွဲဟံးန့ၢ်ဘၣ်လၢယၤတက့ၢ်. လီၢ်ခံကတၢၢ်န့ၣ်ဒီး စံးဘျုးစံးဖှိၣ်ဘၣ်, ဆၢဂ့ၤဆၢဝါဘၣ် မိၢ်ပၢ်ဖံဖု တံၤတံၤယၤယၤ ခိၣ်နၢ်သရၣ်သမါ ပုၢ်ဝဲၢ်နီၢ်ကၠီ တံၤသကိးသးဘီၣ်မုၣ်ခွါ ယပှၤကလုာ်ကညီပိာ်စီၤသ့ၣ်ကိးဂၤဒဲး အိၣ်လၢထံလီၢ်ကီၢ်ပူၤ အိၣ်လၢထံဆၢကီၢ်ဆၢ အိၣ်လၢကီၢ်ကၠီၣ်တဲၣ်အပူၤ အိၣ်လၢထံချၢကီၢ်ချၢ အိၣ်သးကုစးဒးဟီၣ်ခိၣ်အံၤ ဒီးယူးယီၣ်ပာ်ကဲဘၣ်ဒီးသုကိးဂၤဒဲးလီၤ. တူၢ်လိာ်သးဒီးယၤတၢ်ကုၤကုၤ ဝံသးဒီး မ်နသုကပှဲၤဒီးတၢ်သူၣ်ခုသးခု, နသုကပူၤဖျဲးဒီးတၢ်အၢတၢ်သီ, တၢ်ဆူးတၢ်ဆါကိးမံၤဒဲး, တၢ်ဘၣ်ဒိဘၣ်ထံး, တၢ်သံတၢ်ပှၢ်, ဒီးနသုကမၤကဲအီၣ်အိၣ်ကိးဒ်နီၢ်ဂၤဒဲးလၢ်တက့ၢ်န့ၣ် မ့ၢ်ယတၢ်ဆၢဂ့ၤလၢနသုဂီၢ်န့ၣ်လီၤ. တၢ်ဘျုးလီၤ. ကညီဖိဖိစီၤဖိသ့ၣ်ကိးဂၤဒဲး ဒိၣ်ဒိၣ်ဆံးဆံး ဘီဘီဘှီဘှီ.